သ့ဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး Purpose Driven Life တၢ်တိာ်မိၢ်ဃီတၢ်အိၣ်မူ အဆၢဒိၣ် 33, 33 သီတသီန့ၣ်ဒီး အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်ခ့တၢ်ပှၤနီၢ်နီၢ်တဖၣ် မၤတၢ်ဒ်လဲၣ်. တၢ်ခ့တၢ်ပှၤနီၢ်နီၢ်တဖၣ်မၤတၢ်ဒ်လဲၣ်. How real servants act. အခီပညီန့ၣ်န့ၣ် တၢ်ခ့တၢ်ပှၤနီၢ်နီၢ်န့ၣ် ပကဘၣ်မၤတၢ် ယွၤအတၢ်ဒီး ပဘၣ်မ့ၢ်တၢ်ခ့တၢ်ပှၤ ဒီးတၢ်ခ့တၢ်ပှၤနီၢ်နီၢ်န့ၣ် မၤယွၤအတၢ်ဒ်လဲၣ်. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. နပာ်လီၤပှၤဒ်သိးဒီးပကမၤသကိးတၢ် ဒီးပကမ့ၢ်တၢ်ခ့တၢ်ပှၤ ဒီးတၢ်ခ့တၢ်ပှၤနီၢ်နီၢ်ကမၤတၢ်ဒ်လဲၣ်အဂီၢ် ပကမၤလိသကိးလီၤ. ကစၢ်ယွၤကအိၣ်ဒီးပှၤ ဆိၣ်ဂ့ၤက့ၤပှၤ ခွံသးနၤ ပစံးဘျုးက့ၤနၤ ထဲလၢပှၤယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်စီဆှံလၢတၢ်ဟ့ၣ်လီၤပှၤန့ၣ်မ့ၢ်ဝဲဒၣ် မၢ်ကူး အဆၢဒိၣ် 10 ဆၢဖိ 41 န့ၣ်စံးဝဲဒၣ်, ဖဲဒၣ်ပှၤလၢတၢ်မိၣ်ကဲထီၣ်အခိၣ် လၢသုကျါတဂၤဂၤန့ၣ် ကကဲထီၣ်ပှၤခဲလၢာ်အကုၢ်အပှၤလီၤ. အဃိသတးန့ၣ်ဒီး ဒ်သိးဒီးပကမၤသကိးတၢ်ကသ့ ဒီးဒ်သိးပကကဲခိၣ်ကဲနၢ်ကသ့, အဝဲန့ၣ် ပဘၣ်မ့ၢ်တၢ်ခ့တၢ်ပှၤလီၤ. မးသဲအဆၢဒိၣ် 7 အဆၢဖိ 16 န့ၣ်စံးဝဲဒၣ်, သုကသ့ၣ်ညါအီၤလၢအတၢ်သၣ်လီၤ. အခီပညီ ပှၤကညီတဂၤမၤတၢ်ဒ်လဲၣ်ဒ်လဲၣ်, အဝဲပသ့ၣ်ညါအီၤသ့လၢအတၢ်မၤအံၤန့ၣ်လီၤ. ပမၤယွၤအတၢ်ခီဖျိ ပမၤန့ၢ်ပှၤဂၤအတၢ်လီၤ. We serve God by serving others. ပမၤကစၢ်ယွၤအတၢ်မၤန့ၣ် ခီဖျိဒၣ်လၢ ပမၤကစၢ်ယွၤအတၢ်မၤန့ၣ်လီၤ. ဟီၣ်ခိၣ်ပာ်ဖျါထီၣ် တၢ်မ့ၢ်ပှၤအဒိၣ်ခီဖျိ တၢ်အိၣ်ဒီးတၢ်စိတၢ်ကမီၤ, တၢ်အိၣ်ဒီးတၢ်ထူးတၢ်တီၤ, တၢ်မံဒိၣ်သးသွါ, တၢ်လီၤဒုၣ်လၤထီတဖၣ်လီၤ. နမ့ၢ်မၤန့ၢ်ပှၤဂၤ ကသ့မၤတၢ်လၢနဂီၢ်န့ၣ်ဒီး နအိၣ်ဒီးတၢ်စိတၢ်ကမီၤလီၤ. လၢပတၢ်ဆဲးတၢ်လၤအဃုမၤန့ၢ် တၢ်လၢပနီၢ်ကစၢ်ဒၣ်ပဝဲပဂီၢ်လၢအအိၣ်ဒီးယၤအဆိကတၢၢ်န့ၣ်လီၤ. အခီပညီလၢဟီၣ်ခိၣ်ဒ်ဒီး ပအဲၣ်ဒိးဒၣ်ပှၤမၤန့ၢ်ပှၤတၢ် ဒီးပမ့ၢ်အိၣ်ဒီးပှၤလၢအမၤန့ၢ်ပှၤပတၢ်အါအါန့ၣ်ဒီး အခီပညီန့ၣ် ပမ့ၢ်ပှၤလၢအအိၣ်ဒီးအလီၢ်အလၤန့ၣ်လီၤ. အခီပညီန့ၣ် ယၤအဆိကတၢၢ် တၢ်ပာ်သူၣ်ပာ်သးတၢ်ပာ်ဖှုၣ်, တၢ်မၤတၢ်ဒ်တၢ်ခ့ပှၤအသိး တမ့ၢ်ဝဲ တၢ်ပာ်သးလၢပှၤအါဂၤတူၢ်လိာ်ဝဲဘၣ်လီၤ. နာ်သက့န့ၣ် ကစၢ်ယ့ၣ်ၡူးခရံာ်သိၣ်လိပှၤ ဒ်သိးဒီးပကမ့ၢ်တၢ်အခ့အပှၤ ဒီးပကမၤတၢ်အခ့အပှၤလီၤ. ဒီးပှၤကွဲးတၢ်န့ၣ် တဲဒၣ်လၢလံာ်လၢအကထိအကလးတဖၣ်န့ၣ် ကွဲးတၢ်ဘၣ်ဃးဒီးခိၣ်နၢ်အဂ့ၢ်, တၢ်ကဲခိၣ်ကဲနၢ်အဂ့ၢ်လီၤ. ဒီးဘၣ်ဆၣ်က့န့ၣ်ဒီး ပှၤတကွဲးတၢ်လၢအဘၣ်ဃးဒီးတၢ်ကဲတၢ်ခ့တၢ်ပှၤအဂ့ၢ်န့ၣ် အဝဲန့ၣ်န့ၣ် ပှၤစှၤဂၤလီၤ. ပကြၢးမ့ၢ်ပှၤလၢအမၤတၢ်ထီရီ ဒိးန့ၢ်ပကမၤတၢ်လၢ တၢ်တမံၤမံၤအဂီၢ်န့ၣ်လီၤ. အဃိသတးန့ၣ်ဒီး ပကြၢးမ့ၢ်ပှၤလၢအမၤတၢ်လၢပှၤဂၤအဂီၢ် ဒိးန့ၢ်ဒံးပှၤကမၤတၢ်လၢပဂီၢ်တက့ၢ်န့ၣ်လီၤ. ဒီးပှၤကွဲးတၢ်န့ၣ်တဲဒၣ်လၢ နက့ၢ်နဂီၤလီၣ်ဖျါထီၣ်နတၢ်မၤ နက့ၢ်နဂီၤ အခီပညီန့ၣ် your shape န့ၣ်န့ၣ် အဝဲပာ်ဖျါထီၣ်နတၢ်မၤ, ဒီးနတၢ်ခ့တၢ်ပှၤအသးန့ၣ် လီၣ်ဖျါထီၣ်နတၢ်ဒိးတုာ်ခိၣ်ပှဲၤန့ၣ်လီၤ. Your shape န့ၣ်န့ၣ် အဝဲန့ၣ်ပာ်ဖျါထီၣ် your maturity အံၤန့ၣ်လီၤ. ဒီးအဝဲနီၤလီၤဝဲဒၣ်တၢ်ဂ့ၢ်တဘျုးမံၤန့ၣ်လီၤ. တၢ်ဂ့ၢ်တၢတမံၤအံၤန့ၣ် တၢ်ခ့တၢ်ပှၤနီၢ်နီၢ် သ့ဟ့ၣ်လီၤအသးလၢကမၤတၢ်အဂီၢ်ထီဘိန့ၣ်လီၤ. Real servant make themselves available to serve. Real servant make themselves available to serve. အခီပညီ တၢ်ခ့တၢ်ပှၤနီၢ်နီၢ်န့ၣ်ဒီး မၤချုးမၤဒါအသးထီဘိလၢ ကမၤတၢ်အဂီၢ်အံၤန့ၣ်လီၤ. တၢ်ခ့တၢ်ပှၤတဖၣ် တမၤပှဲၤအဆၢကတီၢ်လၢတၢ်ဂုၤတၢ်ဂၤလၢကဒုးစှၤလီၤအဝဲသ့ၣ် အတၢ်ကသ့မၤတၢ်ဘၣ်လီၤ. အဃိသတးန့ၣ် ပှၤလၢအိၣ်ဒီးတၢ်ခ့တၢ်ပှၤအသးန့ၣ် နမ့ၢ်မၢတၢ်တမံၤတမံၤဂ့ၤန့ၣ်ဒီး အဝဲအသးဆူၣ်သးအိၣ်လၢကမၤတၢ်လီၤ. ပှၤလၢအဒုးတၢ်ဒ်သိး အကမၤဘၣ်ပှၤလၢအဒုးတၢ်အသးဒီး အတမၤသဘံၣ်ဘုၣ်ဘၣ်အသးဒီးတၢ်ဖံးတၢ်မၤအဂုၤအဂၤနီတမံၤဘၣ်လီၤ. အဝဲ ခံတံၤမသ့း အခီ သုးဖိတဂၤန့ၣ် အိၣ်ကတဲာ်ကတီၤသးလၢဒုးသုးအဂီၢ်ထီဘိ, ဒီးတမၤတံာ်တာ်အသးလၢတၢ်ဂုၤတၢ်ဂၤအဂီၢ်ဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တၢတမံၤအဃိသတးန့ၣ် you have to make yourself available, availability န့ၣ်လီၤ. ခီပညီ တၢ်ဖံးတၢ်မၤအါ ဘၣ်ဆၣ်က့န့ၣ်ဒီး နဟ့ၣ်ခွဲးဟ့ၣ်ယာ် ဒီးနတ့ၢ်နီၣ်နဆၢနကတီၢ် ခီပညီန့ၣ်န့ၣ် လၢတၢ်မၤအဂီၢ်န့ၣ်သ့ဝဲဒၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် တၢ်ခ့တၢ်ပှၤနီၢ်နီၢ် ဟ့ၣ်အတၢ်သးစဲဆူတၢ်လိၣ်ဘၣ်တဖၣ်န့ၣ်လီၤ. The real servant do their best with what they have. အဝဲအံၤန့ၣ်န့ၣ် အဝဲသ့ၣ်မၤတၢ်နီၢ်နီၢ်ဒ်တၢ်လိၣ်ဘၣ်တဖၣ်အသိးန့ၣ်လီၤ. အခီပညီန့ၣ် ဒ်တၢ်လၢအအိၣ်ဝဲအသိးန့ၣ် မၤသးဒ်န့ၣ်ဒီး ဖဲပအိၣ်ဒီးအဆၢကတီၢ်န့ၣ် မ်ပမၤတၢ်လၢပှၤကညီကိးဂၤဒဲးတက့ၢ် အါတက့ၢ်လၢပှၤစူၢ်က့ၤနာ်က့ၤတၢ်လီၤ. အဃိသတးန့ၣ်န့ၣ်ဒီး ပဘၣ်မ့ၢ်ပှၤလၢအဟ့ၣ်လီၤအသးလၢတၢ်လိၣ်တမံၤဒ်တၢ်အိၣ်ဒီးပှၤအသိးအံၤန့ၣ်လီၤ. ဘၣ်ဆၣ်ဒီးအါတက့ၢ်လၢ ဖဲကစၢ်ယွၤပာ်လီၤပှၤတဂၤလၢအအိၣ်ဒီးတၢ်လိၣ်လၢနမဲာ်ညါန့ၣ် မ့ၢ်အဝဲဟ့ၣ်နၤတၢ်ခွဲးတၢ်ယာ်လၢနကဒိးထီၣ်လၢတၢ်ခ့တၢ်ပှၤအဂီၢ်လီၤ. အဃိသတးန့ၣ် နမ့ၢ်ထံၣ်ဘၣ်ပှၤလိၣ်ဘၣ်တၢ် ဒီးကစၢ်ယွၤဒ်အဝဲအံၤန့ၣ် မ့ၢ်ဒၣ်တၢ်ခွဲးတၢ်ယာ် လၢနကမၤဒိးထီၣ်တၢ်ခ့တၢ်ပှၤအတၢ်မၤအံၤန့ၣ်လီၤ. ပတၢ်ခွဲးတၢ်ယာ်လၢပကမၤတၢ်ခ့တၢ်ပှၤအတၢ်မၤအံၤ လီၤမၢ်ကွံာ်ဝဲ မ့ၢ်လၢပတသ့ၣ်ညါပာ်သူၣ်ပာ်သးဒီး ပတအိၣ်ကတဲာ်ကတီၤသးထီဘိ လၢတၢ်လိၣ်တဖၣ်အဃိန့ၣ် ပမ့ၢ်တအိၣ်ကတဲာ်ကတီၤပသးန့ၣ်ဒီး အဝဲန့ၣ်ပတၢ်မ့ၢ်တၢ်အခ့အပှၤ အသကဲးပဝးဆဲန့ၣ် ကလီၤမၢ်လၢပဂီၢ်လီၤ. အဃိသတးန့ၣ်န့ၣ်ဒီး ကထိဒိ အဆၢဒိၣ် 3 အဆၢဖိ 28 န့ၣ် တုၤတၢ်အိၣ်ဒီးနၤဒီး စံးလၢနတံၤသကိးလဲၤတၢ်ဒီးဟဲက့ၤကဒါက့ၤ, ဒီးယကဟ့ၣ်တၢ်ခဲဂီၤကိးန့ၣ်တဂ့ၤ, တဘၣ်ခိၣ်ဆၢခိၣ်ကတီၢ်တဂ့ၤ. အခီပညီ နဂံၢ်နဘါမ့ၢ်အိၣ်ဒီးနၤ တၢ်ပှၤအတၢ်လိၣ်န့ၣ်န့ၣ် အဝဲကတဲာ်ကတီၤဒီးဟ့ၣ်လီၤတဘျီဃီ တဘၣ်ခိၣ်ဆၢကတီၢ်တဂ့ၤ. John Wesley မ့ၢ်ကစၢ်ယွၤအခ့အပှၤလၢအလီၤကမၢကမၣ်ဝဲဒိၣ်မးတဂၤန့ၣ်လီၤ. အဝဲအ motto မ့ၢ်ဝဲ မၤတၢ်အဂ့ၤခဲလၢာ်လၢနသ့မၤအီၤ, ခီဖျိကျဲကိးဘိဒဲးလၢနသ့မၤအီၤ, တၢ်သ့ခဲလၢာ်လၢနသ့မၤအီၤ, တၢ်လီၢ်ကိးတီၤဒဲးလၢနသ့မၤအီၤ, တၢ်ဆၢကတီၢ်ကိးဆၢကတီၢ်ဒဲးလၢနသ့မၤအီၤ, ဆူပှၤခဲလၢာ်လၢနသ့မၤအီၤ, ယံာ်ထဲသိးဒီး တၢ်ဆၢကတီၢ်လၢနသ့မၤန့ၢ်န့ၣ်တက့ၢ်. အဃိသတးန့ၣ်န့ၣ်ဒီး John Wesley အတၢ်ပာ်သးန့ၣ်န့ၣ် အဝဲကမၤတၢ်ခဲလၢာ်ခဲဆ့ ဆူပှၤခဲလၢာ် တၢ်ဆၢကတီၢ်တၢ်ဂံၢ်တၢ်ဘါ သ့မၤတၢ်ခဲလၢာ် လၢအသ့မၤဝဲန့ၣ် ကမၤစၢၤပှၤဂၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤ. တၢ်မၤလိခံမံၤတမံၤအံၤန့ၣ်န့ၣ် တၢ်ခ့တၢ်ပှၤနီၢ်နီၢ် မၤတၢ်အဂ့ၤကတၢၢ် လၢတၢ်လၢအအိၣ်ဒီးအဝဲသ့ၣ်န့ၣ်လီၤ. Real servant do every task with equal dedication. အဃိသတးန့ၣ် နဘၣ်မၤတၢ်အိၣ်ဒီးတၢ်ပာ်စီဆှံနသး လၢအကြၢးဒီးတၢ်မၤဝဲန့ၣ်လီၤ. အဃိသတးန့ၣ်ဒီး နမ့ၢ်မၤတၢ်သးခုကစီၣ်တၢ်မၤဒီးပာ်စီဆှံနသး, နမ့မ့ၢ်ကီၢ်ခိၣ်ကီၢ်နၢ်, နမ့မ့ၢ်တၢ်အိၣ်ဖှိၣ်ခိၣ်နၢ်, နမ့မ့ၢ်ဟံၣ်ခိၣ်ဃီခိၣ် တၢ်မၤလီၢ်အခိၣ်အနၢ်ဒီးပာ်စီဆှံသးဒ်အကြၢးဒီးနၤ, တၢ်ခ့တၢ်ပှၤနီၢ်နီၢ်မၤတၢ်အဂ့ၤကတၢၢ်လၢတၢ်လၢအအိၣ်ဒီးအဝဲသ့ၣ်န့ၣ်လီၤ. Real servant do every task with equal dedication. ဒီးတၢ်ပာ်စီဆှံသးအဂ့ၤကတၢၢ်အံၤန့ၣ်လီၤ. ယိၤဟၣ်အဆၢဒိၣ် 13 အဆၢဖိ 5 န့ၣ်စံး အဂ့ၢ်ဒ်လဲၣ်, အဝဲဟဲဝဲဒ်သိးအကမၤတၢ်လၢပှၤဂၤအဂီၢ်န့ၣ်လီၤ. တမ့ၢ်လၢအမၤတၢ်လၢကမ့ၢ်ပှၤအဒိၣ်ကတၢၢ်အဂီၢ်ဘၣ်. မ့မ့ၢ်တခီမ့ၢ်လၢအမ့ၢ်ပှၤအဒိၣ်ကတၢၢ်အဃိမၤဝဲန့ၣ်လီၤ. ဒီးအဝဲမုၢ်လၢ်ဝဲလၢပကပိာ်ထွဲထီၣ်အတၢ်ဒိတၢ်တဲာ်အခံန့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်ပှၤအဒိၣ်ကတၢၢ်အဃိသတးန့ၣ်ဒီး မၤတၢ်မၤအဒိၣ်ကတၢၢ် လၢအမ့ၢ်တၢ်ခ့တၢ်ပှၤအဒိၣ်ကတၢၢ်အံၤန့ၣ်လီၤ. ဒီးတၢ်ခွဲးတၢ်ယာ်ဖးဒိၣ်တဖၣ်အါတက့ၢ်အိၣ်ခူသူၣ်အသးလၢ တၢ်မၤဆံးကိာ်အပူၤန့ၣ်လီၤ. အဃိသတးန့ၣ်ဒီး လၢတၢ်မၤဆံးကိာ်အပူၤဝဲန့ၣ်န့ၣ် တၢ်ခွဲးတၢ်ယာ်ဖးဒိၣ်သ့ၣ်တဖၣ်အိၣ်ဝဲအဃိသတးဒီး ပကဘၣ်သ့ထံၣ်န့ၢ် တၢ်မၤဆံးကိာ်သ့ၣ်တဖၣ် လၢ တၢ်အိၣ်မူအပူၤန့ၣ်လီၤ. ဘၣ်ဆၣ်ဒီးတချုးနကျဲးစၢးမၤတၢ်အမုာ်တမုာ်ဒံးဘၣ်ဒီး ကျဲးစၢးမၤတၢ်လၢမုၢ်ဆ့ၣ်မုၢ်ဂီၤအကျဲတဖၣ်အပူၤတက့ၢ်. ပှၤကိးဝဲအါဒၣ်တၢ်တက့ၢ် လၢကသးဆူၣ်မၤတၢ်မၤဖးဒိၣ်တဖၣ်လၢကစၢ်ယွၤအဂီၢ်အါန့ၢ်ကသးဆူၣ်မၤတၢ်မၤအဆံးအပူၤန့ၣ်လီၤ. တၢ်ကမ့ၢ်ခိၣ်နၢ်အတၢ်ပြၢလိာ်အသးအပူၤ အိၣ်ဝဲအါမးလီၤ. ဘၣ်ဆၣ်တၢ်မၤအပျီအိၣ်အိးထီၣ်အသးဖးလဲၢ် လၢပှၤလၢအသးအိၣ်မၤတၢ်ခ့တၢ်ပှၤအတၢ်မၤအံၤန့ၣ်လီၤ. အဃိသတးန့ၣ်ဒီး ပကဘၣ်သးအိၣ်သးဆူၣ် မၤတၢ်ခ့တၢ်ပှၤအတၢ်မၤ လၢတၢ်မၤအလီၢ်အါမးအိၣ်အိးထီၣ်အသးအံၤန့ၣ်လီၤ. လွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် အခ့အပှၤနီၢ်နီၢ်တဖၣ်အသးတီဝဲဒၣ်လၢတၢ်မၤအပူၤန့ၣ်လီၤ. Real servants are faithful in their ministry. အခ့အပှၤမၤဝံၤအတၢ်မၤတဖၣ် မၤလၢပှဲၤအမူအဒါတိၢ်န့ၢ်အတၢ်အၢၣ်လီၤတဖၣ်, ဒီးမၤလၢပှဲၤအတၢ်ဘျုးလီၤအသးတဖၣ်လီၤ. အဝဲသ့ၣ်တပာ်တ့ၢ်အတၢ်မၤ လၢတၢ်မၤဝံၤအီၤတဝာ်အပူၤဘၣ်, ဒီးအဝဲသ့ၣ်တပာ်ကတီၢ်ကွံာ်အသး ဖဲအသးဟးဂီၤအခါဘၣ်. အဝဲသ့ၣ်မ့ၢ်ပှၤတဖၣ် လၢတၢ်နာ်န့ၢ်အီၤသ့ ဒီးသန့ၤထီၣ်အသးသ့ဝဲန့ၣ်လီၤ. တၢ်သူၣ်တီသးတီမ့ၢ်ဝဲတၢ်အရူၢ်အသဲး အစှၤဝဲဒိၣ်မးလၢမုၢ်မဆါတနံၤ. အဃိသတးန့ၣ် တၢ်အခ့အပှၤတၢ်မၤန့ၣ်န့ၣ် ပှၤလၢအသးတီန့ၣ် တမၤတၢ်တဖှံတဝၢ်ဘၣ်. အသးမံဟးဂီၤဒီးထွးထီၣ်ဝဲတမ့ၢ်ဘၣ်. တၢ်မၤမံကီဒီးထွးထီၣ်ဝဲတမ့ၢ်ဘၣ်. တၢ်အခ့အပှၤန့ၣ်မၤတၢ် ဒ်တၢ်မၤဝံၤဝဲလၢ ပှၤနာ်န့ၢ်အီၤသ့ဝဲအပူၤအံၤန့ၣ်လီၤ. မ့ၢ်နဘၣ်တၢ်နာ်န့ၢ်နၤ လၢပှၤဂၤတဖၣ်စ့ၢ်ကီးဧါ. အခီပညီန့ၣ် နမ့ၢ်သ့မၤတၢ်မၤလၢတၢ်သးတီအပူၤန့ၣ်ဒီး ပှၤကနာ်န့ၢ်နၤလီၤ. တၢ်အခ့အပှၤနီၢ်နီၢ်ပာ်ဖျါအဂ့ၢ်အကျိၤဖဲအဘၣ်န့ၣ်လီၤ. အခီပညီ အခ့အပှၤနီၢ်နီၢ်န့ၣ်န့ၣ် တပာ်ဖျါထီၣ်အသးလၢတၢ်ပာ်ထီၣ်ထီအသးပူၤဘၣ်, ပာ်ဖျါထီၣ်အသးတဆံးတက့ၢ်ဖဲဘၣ်ဘၣ်လီၤ. ကူထီၣ်သိးထီၣ်တၢ်ဆီၣ်လီၤပသး လၢတၢ်မၤစၢၤလိာ်ပသးအံၤန့ၣ်လီၤ. စီၤပီလူးပာ်ဖျါ တၢ်တမံၤလၢအဖျါဝဲဒ်အမ့ၢ် တၢ်လၢသူၣ်ဂ့ၢ်သးကျိၤဘၣ်ဆၣ် နီၢ်နီၢ်တခီမ့ၢ်ဒၣ်တၢ်ပာ်မၤအသး တၢ်နဲၣ်ဖျါထီၣ် မ့တမ့ၢ် တၢ်မၤလၢကဒိးန့ၢ်ပှၤဂၤအတၢ်သးစဲန့ၣ်လီၤ. အဝဲကိးတၢ်အံၤဒ်မ့ၢ်မဲာ်ချံအတၢ်မၤ အ့းဖ့းစူးအဆၢဒိၣ် 6, တၢ်မၤဒ်သိးပှၤကဆိကမိၣ်ဒိၣ်အီၤ လၢအအိၣ်ဒီးသူၣ်ဂ့ၢ်သးကျိၤထဲလဲၣ်န့ၣ်လီၤ. အဃိသတးန့ၣ်ဒီး ပသုတမၤတၢ်ထဲလၢပှၤထံၣ်အီၤတဂ့ၤ, မ့ၢ်တခီန့ၣ်ဒီး ပကမၤတၢ်လၢ ပှၤတသ့ထံၣ်အီၤလၢတၢ်မၤအဆံးလီၤ. ပလီၢ်သုသးဒ်သိးသုတပာ်တီ ဒ်သိးသုသုတမၤတၢ်တီတၢ်လိၤလၢပှၤကညီအမဲာ်ညါလၢအကထံၣ်ဘၣ်အီၤအဂ့ၢ်န့ၣ်တဂ့ၤ. မ့မ့ၢ် မ့တမ့ၢ်ဘၣ်ဒီးသုဘျုးတအိၣ်ဘၣ်ဒီးသုပၢ်အိၣ်လၢမူခိၣ်ဘၣ်. အဃိသတးန့ၣ်ဒီး ပဘၣ်မၤတၢ်လၢတၢ်ခူသူၣ်အပူၤ, ပမ့ၢ်မၤတၢ်လၢပှၤထံၣ်န့ၢ်အီၤအပူၤအဃိသတးန့ၣ်ဒီး အဝဲပဘျုးတအိၣ်လၢမူခိၣ်ဘၣ်. ကီၢ်အမဲရကၤအပူၤန့ၣ်န့ၣ် ပှၤလၢအမံၤဟူသၣ်ဖျါဒိၣ်ကတၢၢ်န့ၣ်လီၤ. Halls of Fame အဝဲပှၤအိၣ်ဝဲဒၣ်အါန့ၢ်ဒံး 750 ဘျဲၣ်, ဒီးဘၣ်တၢ်ကွဲးထုးထီၣ်ရၤလီၤအဂ့ၢ်အါန့ၢ်ပှၤ 450 ဂၤန့ၣ်လီၤ. ဘၣ်ဆၣ်တၢ်လီၢ်တဖၣ်အံၤပူၤ နတထံၣ်န့ၢ်တၢ်ခ့တၢ်ပှၤနီၢ်နီၢ်တဖၣ်ဘၣ်. အဃိသတးန့ၣ်န့ၣ်ဒီး ပှၤတနီၤနီၤန့ၣ် အမံၤဟူသၣ်ဖျါဘၣ်ဆၣ်က့အီၤန့ၣ်ဒီး လဲၤဒၣ်တၢ်အဲၣ်လီၤအသးဒၣ်ဝဲ, တၢ်အဲၣ်ဒိးမံၤဟူသၣ်ဖျါဒၣ်ဝဲအပူၤလီၤ. တၢ်ခ့တၢ်ပှၤနီၢ်နီၢ်တအိၣ်ဘၣ်. အဃိသတးန့ၣ်ဒီး 1 ကရံၣ်သူး အဆၢဒိၣ် 15 အဆၢဖိ 48 ခးန့ၣ် စံးဝဲဒၣ် အိၣ်ဆူၣ်အိၣ်ကျၢၤ, အိၣ်ဂၢၢ်အိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ် လၢကစၢ်အတၢ်မၤတထံၣ်ဃီတက့ၢ်. အဃိသတးန့ၣ်ဒီး တၢ်ခ့တၢ်ပှၤအတၢ်မၤလၢ အလီၢ်အိၣ်အါမးသ့ၣ်တဖၣ်အံၤ ပမၤအီၤအါအါဂီၢ်ဂီၢ်သ့ဝဲဒၣ်န့ၣ်လီၤ. ဖဲဒၣ်ပှၤလၢအဟ့ၣ်အီၤပှၤတဂၤ လၢပှၤစံးကတၢၢ်အကျါ, ပှၤစံးတဖၣ်အကျါ တဖၣ်အံၤအကျါ ထဲထံခုၣ်တလီခီလၢအပျဲၢ်အဘီၣ်အမံၤအဃိန့ၣ် တစံးဘၣ်သုတီတီအဘျုးတဟါမၢ်ဘၣ်. အဃိသတးန့ၣ်ဒီး တၢ်မၤလၢအဘျုးတဟါမၢ် Hall of Fame န့ၣ် မ့ၢ်ဒၣ်တၢ်မၤဘၣ်ပှၤအဆံးကတၢၢ် လၢပသိးပကျါ လၢတၢ်မၤအဆံးကတၢၢ်လၢအမ့ၢ်ထံခုၣ်တလီခီအံၤန့ၣ်လီၤ. အဃိသတးဒီး မ်ပကမၤကစၢ်ယွၤအတၢ်မၤ လၢတၢ်ခ့တၢ်ပှၤအတၢ်မၤ လၢအမ့ၢ်ဝဲတၢ်အဒိၣ်လၢယွၤအမဲာ်ညါ လၢတၢ်မၤစၢၤပှၤဂၤအတၢ်လိၣ်ပူၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤလၢအလိၣ်ဘၣ်တၢ်အိၣ်အါမး, ဒီးအါတက့ၢ်အံၤန့ၣ် ပအဲၣ်ဒိးမၤတၢ်ထဲတၢ်မၤအဒိၣ်အသွါသ့ၣ်တဖၣ်ဒီး ပလဲၤကပာ်ဘၣ်တၢ်မၤအဆံးသ့ၣ်တဖၣ်ဒီး ဝံသးစူၤ ပျၢ်ကပာ်ကွံာ်န့ၢ်ပှၤ, ဒီးပကပာ်သူၣ်ပာ်သးမၤကစၢ်ယွၤအတၢ်မၤလၢပှၤအဆံးကတၢၢ်တဖၣ်အဂီၢ်, လၢတၢ်မၤအဆံးကတၢၢ်အပူၤဒၣ်လဲာ် ပကဟ့ၣ်လီၤဒီးပကစးထီၣ်မၤအီၤဒီး ကစၢ်ယွၤကသူဒံးပှၤဆူညါ လၢဘီမုၢ်အတၢ်ဒိၣ်ထီၣ်ကသ့ဒၣ်ဝဲ. မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.